ဂီၤလၢအဂ့ၤကိးဂၤဒဲးလီၤ. မ်ယွၤလၢအဝံပတၢ်ဝံတၢ်ယိး တနံၤဘၣ်တနံၤ ဘၣ်တၢ်စံးထီၣ်ပတြၢၤအီၤတက့ၢ်. ပှၤလၢအုၣ်က့ၤခီၣ်က့ၤပှၤန့ၣ် မ့ၢ်ယွၤလီၤ. ယဖးဘၣ်တၢ်ကွဲးဖိတခါ တဲဝဲဒၣ်လၢ British အစဲအ့ၣ် အသိပ္ပံပညာရှင်ရၢန့ၣ် အဝဲသ့ၣ်ဒွးကွၢ်ဝဲဒၣ် ဒီးတနံၣ်ညါအတီၢ်ပူၤန့ၣ် လါ January 3 နွံတနွံ မ့ၢ်ဝဲဒၣ် တၢ်သးထီၣ်လီၤစၢ်အနံၤလီၤ. အခီပညီန့ၣ် ဒီးတနံၣ်ညါန့ၣ် စိတ်ဓာတ်အကျဆုံးနေ့ သးထီၣ်လီၤစၢ်ကတၢၢ်အနံၤန့ၣ် မ့ၢ်ဝဲဒၣ် လါ January 3 နွံတနွံန့ၣ်လီၤ. အဃိသတးဒီး ခဲအံၤပချုးန့ၢ်ကဒီး လၢ 2025 နံၣ် လါ January 3 နွံတနွံလံ မ့ၢ်ပသူၣ်သဟီၣ်လီၤစၢ် ပသးသဟီၣ်လီၤစၢ်လံဧါ. တၢ်သးဝံၣ်ဖိတယုၢ်တဲဝဲဒၣ်လၢ Are you downhearted? No, no, no. Are you downhearted? No, no, no. Troubles may come and troubles may go, but we trust in Jesus, come we all woe. Are you downhearted? No, no, no. တဲဝဲဒၣ် ခီပညီန့ၣ် မ့ၢ်နသးသဟီၣ်လီၤစၢ်, နသးသဟီၣ်လီၤစၢ်, တလီၤစၢ်ဘၣ်. ဘၣ်မနုၤသးလဲၣ်န့ၣ် ပအိၣ်ဒီးကစၢ်ယ့ၣ်ၡူးခရံာ်လၢပစူၢ်က့ၤနာ်က့ၤအီၤ, ဒီးပအိၣ်ဒီးကစၢ်ယ့ၣ်ၡူးခရံာ်လၢပသံကွၢ်တၢ်လၢအီၤ, စံးဆၢတၢ်ပှၤ, ဟ့ၣ်ပှၤတၢ်မံသူၣ်မုာ်သး, တၢ်ဂၢၢ်တၢ်ကျၢၤ, တၢ်ကပီၤ, တၢ်မူထူယိာ်, အဃိသတးဒီး မ့ၢ်နသးသဟီၣ်လီၤစၢ်. ဘၣ်မနုၤသးလဲၣ်န့ၣ် အဝဲကွဲးစ့ၢ်ကီးပှၤလၢ ဟဲဒီး ပှၤလၢတၢ်ဘှံးသးဝံတၢ်ယိးတၢ်ဃၢ, ယကဒုးအိၣ်ဘှံးသု, သုတၢ်ဝံတၢ်ယိးကဖှံထီၣ်. အဃိသတးဒီး ပအိၣ်ဒီးပကစၢ်လီၤ. မ့ၢ်ကဲတဲလၢ British အသိပ္ပံပညာရှင်န့ၣ် အဝဲသ့ၣ်ဒ်ဒီး ဒွးဝဲဒ်ဟီၣ်ခိၣ်အကျိာ်လီၤ. ဒီးဒွးဝဲဒၣ်ဒ်လဲၣ်န့ၣ် contest အတၢ်အိၣ်သးတခါဒီးတခါန့ၣ် တဂၢၢ်လိာ်သးဘၣ်. အဝဲသ့ၣ်အထံကီၢ်ဒ်ဒွးဝဲဒၣ်လၢအ contest. ဘၣ်မနုၤသးလဲၣ်န့ၣ် လါ January 3 နွံတနွံအံၤန့ၣ် အဝဲသ့ၣ်ကွၢ်ဝဲဒၣ်မ့ၢ် ထံလီၤသကၤ, တၢ်ဂိၢ်တၢ်ခုၣ်, ဒ်န့ၣ်အသိး လၢလါ December ဒီးတကတီၢ်ညါအတၢ်မုာ်တၢ်ပၠီၣ်သ့ၣ်တဖၣ်န့ၣ် ဒ်ကွံာ်ဒ်ဖျိးကွံာ်, ဒီးတကးဒံးဘၣ် လၢအတၢ်အၢၣ်လီၤ လၢပတဲလၢ resolution အခီပညီန့ၣ် လၢနံၣ်သီလါသီ အတၢ်အၢၣ်လီၤအီလီၤတ့ၢ်အသးသရၢနၤက့ ကၢ်တူာ်ကၢ်ဘျဲးလီၤပှီၢ်လီၤဟိ, အခီပညီန့ၣ် အၢၣ်လီၤအီလီၤလၢတနံၤအံၤကမၤမနုၤမနုၤန့ၣ် ကၢ်တူာ်ကၢ်ဘျဲးလီၤပှီၢ်လီၤဟိ, ဒ်န့ၣ်အသိး ဘၣ်က့ၤနုာ်က့ၤကဒီးလၢတၢ်ဖံးတၢ်မၤ အခီပညီန့ၣ် holiday ရၢဝံၤဘျီ က့ၤနုာ်လီၤကဒီးလၢတၢ်ဖံးတၢ်မၤဘျီ စးထီၣ်နုာ်နုာ်နုာ်ဒီး pressure အန့ၣ် တၢ်ဆီၣ်သနံးသရၢန့ၣ် အိၣ်အါထီၣ်အါထီၣ်အါထီၣ် တဘျီဃီန့ၣ် အသူၣ်သဟီၣ်လီၤစၢ် အသးသဟီၣ်လီၤစၢ်လီၤ. အဃိသတးဒီး အဝဲသ့ၣ်ဒွးဝဲဒၣ်လၢ ဒီးတနံၣ်ညါအတီၢ်ပူၤ စိတ်ဓာတ်အကျဆုံးနေ့ မ့ၢ်ဝဲဒၣ် လါ January 3 နွံတနွံန့ၣ်လီၤ. အဃိသတးဒီး ပဝဲလၢတဂီၤအံၤ ပမၤလိကစၢ်ယွၤအကလုၢ်ကထါဒုဒီး သးသဟီၣ်လီၤစၢ်အလီၢ်တအိၣ်ဘၣ်. အဂ့ၢ်ဒ်လဲၣ်, ပအိၣ်ဒီးပကစၢ်လၢ ဖဲပသံကွၢ်အီၤ, ဖဲပကတိၤတၢ်ဒီးအီၤ, ဖဲပဃ့အီၤတဘျီလၢ်လၢ်န့ၣ် အဝဲဒၣ်မ့ၢ်ကစၢ်လၢအဒုးဆူၣ်ထီၣ်ပဂံၢ်ပဘါအဃိသတးန့ၣ်လီၤ. အဃိသတးဒီး တဂီၤအံၤ သးအိၣ်မၤလိကစၢ်ယွၤအကလုၢ်ကထါလၢအခိၣ်တီမ့ၢ်ဝဲဒၣ် သံကွၢ်တၢ်လၢယွၤ, သံကွၢ်တၢ်လၢယွၤန့ၣ်လီၤ. ပကဖးဒိကနၣ်လံာ်စီဆှံသၢဆၢ, တၢတဆၢန့ၣ် ဖျါဝဲဒၣ်ဖဲ လံာ်ယိၤၡူအဆၢဒိၣ် 9 အဆၢဖိ 14, လံာ်ယိၤၡူအဆၢဒိၣ် 9 အဆၢဖိ 14, ဒီးပှၤကညီတဖၣ်န့ၣ် ဟံးန့ၢ်အတၢ်အီၣ်တနီၤ, ဒီးတသံကွၢ်တၢ်လၢယွၤအထးခိၣ်ဘၣ်. ဒီးခံတီၤတတီၤဒုဒီး ဖျါဝဲဒၣ်ဖဲ 1 ၡမူၤအ့လး အဆၢဒိၣ် 30 အဆၢဖိ 7, ဒီးစီၤဒၤဝံးစံးဘၣ်စီၤအဃံမ့လ့းအဖိခွါ စီၤအ့ဘယၤသၢ်, ဟဲစိာ်န့ၢ်ယၤလၢအ့ဖိၣ်တဘ့ၣ်န့ၣ်တက့ၢ်. ဒီးစီၤအ့ဘယၤသၢ်ဟဲစိာ်အ့ဖိၣ်တဘ့ၣ်န့ၣ် ဆူစီၤဒၤဝံးအအိၣ်လီၤ. ဒီးစီၤဒၤဝံးသံကွၢ်တၢ်လၢယွၤဒီးစံးဝဲဒၣ်, ယဘၣ်လူၤပှၤတဖုန့ၣ်ဧါ, ယကချုးန့ၢ်အီၤဧါ. ဒီးစံးဆၢအီၤ, လူၤအီၤတက့ၢ်. အဂ့ၢ်ဒ်အံၤ, နကချုးန့ၢ်အီၤနီၢ်နီၢ်, ဒီးမၤန့ၢ်က့ၤတၢ်ခဲလၢာ်တပှၢ်တၢၢ်လီၤ. သၢတီၤတတီၤန့ၣ် ဖျါဝဲဒၣ်ဖဲ လံာ်မၤတၢ်အဆၢဒိၣ် 9, လံာ်မၤတၢ်အဆၢဒိၣ် 9 အဆၢဖိ 5 ဒီး 6, ဒီးစံးဝဲဒၣ်, ကစၢ်ဧၢ, နမ့ၢ်မတၤတဂၤလဲၣ်. ဒီးကစၢ်စံးဝဲဒၣ်, ယမ့ၢ်ယ့ၣ်ၡူးလၢနမၤအၢအီၤလီၤ. နထူဘၣ်နီၢ်ခိၣ်စုန့ၣ်ကီမးလီၤ. ဒီးအဝဲဒၣ်ကနိးကစုာ်, ဒီးကမၢကမၣ်, ဒီးစံးဝဲဒၣ်, ကစၢ်, စံးဝဲဒၣ် ကစၢ်ဧၢ, ယဘၣ်မၤဒ်လဲၣ်. ဒီးကစၢ်စံးဘၣ်အီၤ, ဂဲၤဆၢထၢၣ်, ဒီးလဲၤနုာ်ဆူဝ့ၢ်ပူၤ, ဒီးနဘၣ်မၤမနုၤမနုၤန့ၣ် တၢ်ကစံးဘၣ်နၤလီၤ. အဃိသတးဒီး တနံၤညါအံၤ ပကမၤလိကစၢ်ယွၤအကလုၢ်ကထါ သံကွၢ်တၢ်လၢယွၤန့ၣ်လီၤ. ဖဲပအိၣ်ဒီးပဖိပလံၤမ့ၢ်ဂ့ၤ, ပပျဲၢ်ဖိဘီၣ်ဖိမ့ၢ်ဂ့ၤ, အဝဲသ့ၣ်တဖၣ် ဖဲကဘၣ်ပဲာ်ဖးနီၤဖးတၢ်ကိးဆၢကတီၢ်န့ၣ် မ့ၢ်အဃ့ဝဲဒၣ်တၢ်ဟ့ၣ်ကူၣ်ဟ့ၣ်ဖးတၢ်သံကွၢ်န့ၣ် ပတဲအီၤလၢ ask God first, သံကွၢ်ဆိတၢ်လၢယွၤ. ဘၣ်မနုၤလဲၣ်, တဘျီဘျီန့ၣ် လၢနသးဖံးတၢ်မၤတၢ်န့ၣ် ကျဲသ့ၣ်တဖၣ်ဟဲပၢၢ်ထီၣ်အဘိဘိ, နကဘၣ်မၤလံတခါ, နကဘၣ်မၤလံတခါ, နကဘၣ်မၤလံတခါ. ဘၣ်ဆၣ် ပတဲအီၤသံကွၢ်ဆိတၢ်လၢကစၢ်ယွၤဝံၤမး ပဟ့ၣ်ကူၣ်ဟ့ၣ်ဖးက့ၤအီၤလၢကဘၣ်ဃုထၢကျဲလီၤ. အဃိသတးဒီးလၢ ပဖိသၣ်အခါမ့ၢ်ဂ့ၤ, ပသးစၢ်အခါမ့ၢ်ဂ့ၤ, ဒီးလၢပကဆီဟံၣ်ဆီဃီသ့ၣ်တဖၣ်အဂီၢ်မ့ၢ်ဂ့ၤန့ၣ်, မ့ၢ်ပကဘၣ်ဆီဟံၣ်ဆီဃီဒီးမတၤလဲၣ် မတၤလဲၣ်, ပကဘၣ်ဆီဟံၣ်ဆီဃီဒ်လဲၣ်, ဒ်န့ၣ်အသိးတၢ်ဖံးတၢ်မၤမ့ၢ်ဂ့ၤ, တၢ်လဲၤမ့ၢ်ဂ့ၤ, ပကဘၣ်မၤဒ်လဲၣ်န့ၣ်, အဆိကတၢၢ်န့ၣ် ပဝဲလၢအမ့ၢ်ပှၤစူၢ်က့ၤနာ်က့ၤတၢ် ပဘၣ်သံကွၢ်ဆိတၢ်လၢကစၢ်ယွၤလီၤ. အဃိသတးဒီး အဝဲအံၤန့ၣ်ပာ်ဖျါထီၣ်ဝဲဒၣ်လၢ သ့ၣ်ညါယွၤလၢပကျဲခဲလၢာ်, ဒီးအဝဲဒၣ်ကမၤလိာ်ပကျဲ, ကျဲလၢပကဘၣ်လဲၤန့ၣ်လီၤ. အဃိသတးဒီး သံကွၢ်ဆိတၢ်လၢကစၢ်ယွၤန့ၣ်လီၤ. ပမ့ၢ်ကွၢ်လံာ်စီဆှံလၢယဖးထီၣ်သၢတီၤလၢာ်န့ၣ်, ဟ့ၣ်ပှၤတၢ်စံးဆၢရှဲရှဲဖိလၢပကဘၣ်သံကွၢ်တၢ်လၢယွၤလီၤ. စီၤယိၤၡူ မ့ၢ်မးခိၣ်နၢ်ဖးဒိၣ်တဂၤလီၤ. အိၣ်ဒီးအပဒိၣ်ပပှၢ်, အိၣ်ဒီးအခ့အပှၤ, ဒီးအဝဲသ့ၣ်တဖၣ်န့ၣ် ယွၤအိၣ်ဒီးအီၤ, ဒီးအဝဲသ့ၣ်တဖၣ်န့ၣ် လဲၤတၢ်ဒီးယွၤ ဘူးဘူးတံၢ်တံၢ်လီၤ. ဖဲလံာ်ယိၤၡူအဆၢဒိၣ် 1 န့ၣ် ပာ်ဖျါန့ၢ်ပှၤလၢ စီၤယိၤၡူန့ၣ် အဝဲဒၣ်ကဘၣ်ဟံးန့ၢ်ဝဲဒၣ်ခိၣ်နၢ်စီၤမိၤၡ့အလီၢ်န့ၣ် အဝဲဒၣ်ကစၢ်ယွၤဟ့ၣ်ဂံၢ်ဘါအီၤ, တဲဝဲဒၣ်, စီၤယိၤၡူဧၢ, နဟံးန့ၢ်ခိၣ်နၢ်ဖးဒိၣ်စီၤမိၤၡ့အလီၢ်န့ၣ် တဘၣ်ကိၢ်တဂ့ၤ. ဒ်ယအိၣ်ဒီးစီၤမိၤၡ့အသိး ယကအိၣ်ဒီးနၤ. ပျံၤတၢ်တဂ့ၤ, ဘၣ်ယိၣ်တၢ်တဂ့ၤ, ပာ်ဆူၣ်နသးဒီးတံၤတဟီၣ်, ယွၤနကစၢ်အိၣ်ဒီးနၤဖဲနလဲၤတၢ်တပူၤလၢ်လၢ်လီၤ. ယွၤအိၣ်ဒီးအီၤ ဖဲအလဲၤတၢ်တပူၤလၢ်လၢ်, ဒီးမၤနၢၤတၢ်လီၤ. တဂီၤညါအံၤလံာ်စီဆှံ တၢ်ကလုၢ်ထူလၢပဖးထီၣ်အံၤန့ၣ် ပာ်ဖျါအီၤန့ၢ်ပှၤ စီၤယိၤၡူ အဝဲဒၣ် ဒီးအခိၣ်အနၢ်ပဒိၣ်ပပှၢ်ဒီးအခ့အပှၤသ့ၣ်တဖၣ်န့ၣ် မၤနၢၤဝဲဒၣ် တၢ်တဆီတဆီဒီး ဖဲအံၤန့ၣ် အဝဲသ့ၣ် လၢလံာ်ယိၤၡူအဆၢဒိၣ် 9 အဆၢဖိ 3 န့ၣ် တဲဝဲဒၣ် လဲၤဝဲဒၣ်ဒီး မၤနၢၤဝဲဒၣ် ပှၤယဘူၣ်ဖိ, ဒီးပမ့ၢ်ကွၢ် ဒ်သိးအကဒုးသုးဒီးစီၤယိၤၡူဒီးအံၣ်စရ့လး ဖဲန့ၣ်န့ၣ် ပာ်ဖျါန့ၢ်ပှၤ ဖဲအဝဲသ့ၣ်မၤနၢၤဝဲဒၣ် တၢ်တဆီဘၣ်တဆီ တဆီဘၣ်တဆီန့ၣ် ထံၣ်ဝဲဒၣ်လၢ အဝဲသ့ၣ်တဖၣ်မၤနၢၤတၢ်ဒီး ဖဲန့ၣ်န့ၣ် တၢ်မၤကွၢ်ဟဲသတူၢ်ကလာ်တခါ လၢအမ့ၢ်ဝဲဒၣ်အဆၢဖိ 3 တုၤလၢ 5 န့ၣ် တဲဝဲဒၣ် ပှၤကံးဘိၣ်ဖိသ့ၣ်တဖၣ်န့ၣ် နၢ်ဟူဝဲလၢ စီၤယိၤၡူန့ၣ် အဝဲသ့ၣ်မၤနၢၤဝဲဒၣ်ယရံၣ်ဃိ ဒီးဝ့ၢ်ဂဲခါန့ၣ် အဝဲသ့ၣ် ဒ်သိးကလီန့ၢ်တၢ်အဂီၢ်န့ၣ် လံာ်စီဆှံတဲဝဲဒၣ်လၢ ကလီန့ၢ်တၢ်အဂီၢ်န့ၣ် လဲၤဝဲ ဒီးပာ်အသးလၢတၢ်အကလူး ဒီးစိာ်ဝဲဒီးထၢၣ်လီၢ်လံၤလၢအကသ့ၣ်ယီၤအလိၤ, ဒီးစပံးထံအထၢၣ်တၢ်ဖံးလီၢ်လံၤယာ်ဝဲ, ဒီးဘိၣ်ထီၣ်အသးဒီးခီၣ်ဖံးလီၢ်လံၤ ဆးကျးအသးလၢအခီၣ်လိၤ, ဒီးကူဝဲသိးဝဲအကူအသိးလီၢ်လံၤ, ဒီးကယဲၢ်ကိာ်လၢတၢ်အီၣ်အကျါန့ၣ် ဃ့ဝဲဒီးကုၢ်ထီၣ်လီၤ. နီၢ်နီၢ်န့ၣ် အဝဲ ပှၤကံးဘိၣ်ဖိသ့ၣ်တဖၣ်န့ၣ် ပာ်မၤအသးလီၤ. ပျံၤဝဲဒၣ်လၢကဟဲဒုးအဝဲသ့ၣ် ကမၤနၢၤအဝဲသ့ၣ်ဒီး လဲၤဝဲလၢမုၢ်ကၢၢ်လံာ်စီဆှံတဲလီတၢ်န့ၣ်လီၤ. ဘၣ်ဆၣ်သနာ်က့န့ၣ် တၢ်ဂ့ၢ်မိၢ်ပှၢ်န့ၣ် အဝဲသ့ၣ်မ့ၢ်ဟဲလီဒ်လဲၣ်ဒ်လဲၣ်ဘၣ်ဆၣ်သနာ်က့ အဆၢဖိ 14 န့ၣ်တဲဒၣ် ပှၤကညီတဖၣ်န့ၣ် ဟံးန့ၢ်အတၢ်အီၣ်တနီၤဒီးတသံကွၢ်တၢ်လၢယွၤအထးခိၣ်ဘၣ်. တသံကွၢ်တၢ်လၢယွၤအထးခိၣ်ဘၣ် တဲဝဲဒၣ်. အဃိသတးဒီး ဖဲန့ၣ်ပာ်ဖျါန့ၢ်ပှၤလၢ အဝဲသ့ၣ်တသံကွၢ်တၢ်အဃိသတးဒီး လဲၤဝဲဒၣ် မူခိၣ်လီၤ. လံာ်စီဆှံပာ်ဖျါဝဲဒၣ် လဲၤဝဲဒၣ်သၢသီဒီး ထံၣ်ဝဲဒၣ် ပှၤတကျါအံၤ တမ့ၢ်ဘၣ်ပှၤဟဲလၢအယံၤလဲၣ်. ပှၤတရၢအံၤ ဟဲလီပှၤလီၤမၢ်န့ၣ်, ဖဲန့ၣ်တဘျီန့ၣ် အဝဲသ့ၣ်မၤဝဲတဘၣ်လၢၤဘၣ်. ဘၣ်မနုၤလဲၣ်, အၢၣ်လီၤအီလီၤတၢ်ဒီး အဝဲသ့ၣ်လၢကစၢ်ယွၤအမဲာ်ညါလီၤ. လၢခံန့ၣ် အဝဲသ့ၣ်မၤဝဲတဘၣ်လၢၤဒီး ဘၣ်ပာ်ဝဲဖဲလဲၣ်န့ၣ် ပာ်အီၤလၢပှၤကူၣ်သ့ၣ်မုာ် ပှၤဒၢးထံလၢတၢ်အိၣ်ဖှိၣ်အဂီၢ် လၢယွၤအတၢ်လုၢ်လီၢ်အဂီၢ် ဖဲအလီၢ်အိၣ်လၢအကဃုထၢဝဲ တုၤမုၢ်မဆါတနံၤလီၤ. တၢ်လၢလံာ်စီဆှံတဲတုၤမုၢ်မဆါတနံၤအံၤန့ၣ် လၢတၢ်ကွဲးအဆၢကတီၢ်ဒၣ်လဲာ်န့ၣ် တၢ်မၤအသးလီၤ. အဃိသတးဒီး အဝဲအံၤန့ၣ် ပာ်ဖျါန့ၢ်ပှၤလၢ တသံကွၢ်တၢ်လၢယွၤအထးခိၣ်ဘၣ်. ပှၤဟဲလီန့ၢ်အီၤဘၣ်ဆၣ်သနာ်က့န့ၣ် ဆိကမိၣ်ဝဲလၢအနီၢ်ကီၢ်ဒီးလဲၤဝဲဒၣ်ဒီး သၢသီကျဲန့ၣ် လဲၤတုၤဝဲဒၣ်ဖဲန့ၣ်လီၤ. မၤက့ၤဝဲတဘၣ်လၢၤဘၣ်. အၢၣ်လီၤတၢ်ဒီးပှၤကံၣ်ပူၤဖိလၢ ယွၤဒီးအဝဲသ့ၣ်အမဲာ်ညါအဘၢၣ်စၢၤအဃိသတးဒီး မၤသံဝဲတဘူၣ်ဘၣ်. ဘၣ်ပာ်ဝဲဒ်မ့ၢ်ကလံာ်စီဆှံပာ်ဖျါလၢအဆၢဖိ 27 ဒ်ပှၤကွၢ်တၢ်လၢတၢ်အိၣ်ဖှိၣ်အဂီၢ် ပှၤဒၢးထံ ပှၤကူၣ်သ့ၣ်မုာ် လၢယွၤအတၢ်လုၢ်လီၢ်အဂီၢ်ဒီး ဘၣ်ဃုထၢဝဲတုၤလၢမုၢ်မဆါတနံၤအံၤန့ၣ်လီၤ. အဃိသတးဒီး တဘျီတခီၣ်လၢပလဲၤလဲၤလဲၤတၢ်ဒီး ပသံကွၢ်သံကွၢ်သံကွၢ်တၢ်လၢယွၤဒီး ဖဲပတသံကွၢ်ဘၣ်တၢ်လၢယွၤအခါန့ၣ် တၢ်လဲၤကမူၤလဲၤကမၣ်အသးဒ်န့ၣ်သ့. ပမ့ၢ်ကွၢ်ပှၤကံၣ်ပူၤဖိသ့ၣ်တဖၣ်န့ၣ် တဘျီတခီၣ် ကဲထီၣ်တၢ်ကီတၢ်ခဲတုၤဒၣ်လဲာ်လၢစီၤပၤစီၤစီလူးအစိၤ, ဒီးတစိၤတစိၤန့ၣ် မ့ၢ်ပှၤသ့ၣ်တဖၣ်လၢတဘျီဘျီကဲထီၣ်စ့ၢ်ကီးတၢ်ကီတၢ်ခဲလၢအဝဲသ့ၣ်အဂီၢ် ခီဖျိလၢတသံကွၢ်တၢ်လၢကစၢ်ယွၤအဃိန့ၣ်လီၤ. ခံခါတခါ ပမ့ၢ်ကွၢ် 1 ၡမူၤအ့လးအဆၢဒိၣ် 30 အဆၢဖိ 8 န့ၣ် တဲဝဲဒၣ်, ဒီးစီၤဒၤဝံးသံကွၢ်တၢ်လၢယွၤဒီးစံးဝဲဒၣ်, ယဘၣ်လူၤပှၤတဖုန့ၣ်ဧါ, ယကချုးန့ၢ်အီၤဧါ. ဒီးကစၢ်ယွၤစံးဆၢအီၤ, လူၤအီၤတက့ၢ်. အဂ့ၢ်ဒ်အံၤ, နကချုးန့ၢ်အီၤနီၢ်နီၢ်, ဒီးမၤန့ၢ်က့ၤတၢ်ခဲလၢာ်သပှၢ်တၢၢ်လီၤ. အဃိသတးဒီးလံာ်စီဆှံလၢ 1 ၡမူၤအ့လးအဆၢဒိၣ် 30 ဒ်ဒီး ပမ့ၢ်ကွၢ်အီၤလၢ view ရှုထောင့်အကလုာ်ကလုာ်ဒ်ဒီး ပဟ့ၣ်ဂံၢ်ဘါလီၤပသးသ့ကလုာ်ကလုာ်လီၤ. ဘၣ်ဆၣ်တဂီၤအံၤဒ်ဒီး ပဟ့ၣ်ဂံၢ်ဘါလီၤပသးလၢတၢ်သံကွၢ်တၢ်လၢယွၤအတၢ်ထံၣ်အဃိသတးဒီး ပမ့ၢ်ကွၢ်လံာ်စီဆှံဖဲအံၤန့ၣ် ပကထံၣ်ဘၣ်လၢ စီၤဒၤဝံး ဒီးအခ့အပှၤသ့ၣ်တဖၣ်န့ၣ် ဖဲအဝဲသ့ၣ်ဟဲက့ၤတုၤလၢဝ့ၢ်စံးကျးဒီး ထံၣ်ဘၣ်ဝဲဒၣ်လၢ ပှၤအၤမလ့းဖိသ့ၣ်တဖၣ် အဝဲသ့ၣ်ဟဲနုာ်လၢကလံၤထံးတခီ, ဒီးကျီကွံာ်စံးကျးဒီးဆူထီၣ်ကွံာ်လၢမ့ၣ်အူ, ဒီးတကးဒံးဘၣ် ဖီၣ်န့ၢ်စိာ်မၢကဲကုၢ်ပိာ်မုၣ်တဖၣ်လၢအအိၣ်ဝဲလၢအပူၤ, ဒိၣ်မ့ၢ်ဂ့ၤ ဆံးမ့ၢ်ဂ့ၤ တမၤသံအီၤနီတဂၤဘၣ်, စိာ်ထီၣ်ကွံာ်ဒီးလဲၤတၢ်လီၤ. တၢ်အိၣ်သးတၢ်မၤသးစီၤဒၤဝံး အဖိအမါရၢနာ်က့ ဘၣ်တၢ်က့ၤဖီၣ်အီၤ, အခ့အပှၤအဖိအမါရၢ တၢ်ဖိတၢ်လံၤရၢနာ်က့ ဘၣ်တၢ်က့ၤဖီၣ်အီၤ ခဲလၢာ်ခဲဆ့လီၤ. ဖဲန့ၣ်န့ၣ် အဝဲသ့ၣ်အသးထီၣ်လီၤစၢ်တုၤဒၣ်လဲာ်ဟီၣ်ဝဲလီၤ. ဟီၣ်ဝဲလၢအဖိအလံၤအဖိအမါအဂီၢ်ဒီး အဝဲသ့ၣ်လီၤဘှါဝဲလီၤ. လံာ်စီဆှံတဲဝဲဒ်လဲၣ်, အဆၢဖိ 4 န့ၣ်တဲဒၣ်, ဟီၣ်ဝဲတုၤအဟီၣ်ဝဲတကဲလၢၤဘၣ်. ဖဲန့ၣ်န့ၣ် စီၤဒၤဝံးနာ်က့ မ့ၢ်ဘၣ်ဟီၣ်ဒီးကဟီၣ်လီၤန့ၣ် ဘၣ်မနုၤအဃိလဲၣ်န့ၣ် ပှၤဂၤဘၣ်ကွၢ်ဆၢၣ်မဲာ်အသိး အဝဲနာ်က့ ဘၣ်ကွၢ်ဆၢၣ်မဲာ်ဝဲလီၤ. အဖိအမါလံာ်စီဆှံတဲဒၣ်လၢ အမါခံဂၤ ပှၤအံၣ်စရ့လးဖိအဃံနိၣ် ဒီးစီၤနၤဘလးအမါအဘံကၤအံလးသ့ၣ်တဖၣ် ဘၣ်တၢ်စိာ်ကွံာ်အီၤလီၤန့ၣ် ဖဲန့ၣ်န့ၣ် ဒ်မ့ၢ်ခိၣ်နၢ်တဂၤအသိး, ပှၤတဂၤန့ၣ် ဟံးထီၣ်လၢၢ်သးကကွံာ်အီၤလၢအဖိအဂီၢ်, တဂၤဟံးထီၣ်လၢၢ်သးကကွံာ်အီၤလၢအမါအဂီၢ်, တၢ်ဝးတရံးအိၣ်ထဲအလီၤပျံၤလီၤ. ပအိၣ်ကွၢ်လၢအလီၢ်န့ၣ် ပသ့ၣ်ညါလီၤ. တၢ်ဒ်တကလုာ်န့ၣ် ပှၤသးကွံာ်တၢ်လၢလၢၢ်, ဘၣ်ဆၣ်သနာ်က့လံာ်စီဆှံတဲဒၣ် မ့မ့ၢ်စီၤဒၤဝံးပာ်ဆူၣ်သးလၢယွၤအပူၤလီၤ. ဆၢကတီၢ်ဖဲပကတဲလဲၣ် မဲာ်ညါဒီးကီကီ လီၢ်ခံဒီးကီကီ, ပကတဲလၢ ဘေးကျ နောက်ကျ အရှေ့ကျ နောက်ကျ ဘေးကျ နံကျ, ဘၣ်ဆၣ်သနာ်က့န့ၣ် အဝဲပာ်ဆူၣ်သးလၢယွၤအပူၤ, ပမ့ၢ်အိၣ်ကွၢ်လၢအလီၢ်န့ၣ် အဝဲကဆိကမိၣ်ထီၣ်က့ၤဝဲဒၣ် တၢ်ဂံၢ်စၢ်လၢအဖိသၣ် ဒီးတုၤလၢဆၢကတီၢ်ခဲအံၤလၢပှၤသးကကွံာ်လၢလၢၢ်န့ၣ် ဒွးလီၤဝဲဒၣ်တဆီတဆီဒီး ဖဲန့ၣ်န့ၣ် လၢယကွၢ်သိအခါန့ၣ် စီၤၡမူၤအ့လးဟဲဒ်သိး သးကဖှူဝဲဒၣ် ယဝဲၢ်သ့ၣ်တဖၣ်, ဒီးယပၢ်ဒုးန့ၢ်အီၤလၢယဝဲၢ်သ့ၣ်တဖၣ်လီၤ. ဖဲန့ၣ်န့ၣ် အဝဲသ့ၣ်တဘၣ်တၢ်ဖှူအီၤဘၣ်, မ့မ့ၢ်ယၤန့ၣ် ပှၤခိးယၤတုၤယဟဲက့ၤမး ပှၤဆ့ၣ်နီၤလီၤ. အဃိသတးဒီး ယၤဒုးကစၢ်ယွၤအိၣ်ဒီးယၤ, ဆိကမိၣ်ဝဲဒၣ်, တဘျီတခီၣ်လၢယဒူၣ်ဖိထၢဖိအကျါန့ၣ် ပှၤဆိကမိၣ်ယၤလၢ အပဲာ်ဂၤလီၤမ့ၢ်နီၤ, လုၢ်ယၤတဝင်ဘၣ်. ဘၣ်ဆၣ်သနာ်က့န့ၣ် ယဲန့ၣ် ကစၢ်ယွၤအဃိသတးဒီး ပာ်လုၢ်ပာ်ပှ့ၤယၤအဃိသတးဒီး အခဲအံၤဆၢကတီၢ်ဒၣ်လဲာ်န့ၣ် ကစၢ်ယွၤကမၤစၢၤယၤလီၤန့ၣ် အဝဲဆိကမိၣ်လီၤအသး, ဆိကမိၣ်ဂံၢ်ထီၣ်ဒွးဒီးတၢ်ဆိၣ်ဂ့ၤ. ဒ်န့ၣ်အသိး ပှၤဒ်စီၤကၤလံယါ စီၤကၤလံယါဖးဒိၣ်တဂၤအသိးန့ၣ် ပှၤမၤနၢၤအီၤတသ့ဘၣ်, ကစၢ်ယွၤဟ့ၣ်ယၤ, ယမၤနၢၤအီၤလၢတၢ်သုးမုၢ်ဂီၢ်မုၢ်အယွၤအမံၤ, ခဲအံၤနာ်က့ကစၢ်ယွၤကအိၣ်ဒီးယၤလီၤ. ဟးဆိကမိၣ်ထီၣ်က့ၤတၢ်လၢအပူၤကွံာ် စံးဘျုးကစၢ်ယွၤတခါတခါတခါဒီး ခဲအံၤတဘျီနာ်က့ ကစၢ်ယွၤကအိၣ်ဒီးယၤလၢကျဲတဘိဘိလီၤ. အဃိသတးဒီးအဝဲဒၣ် သံကွၢ်တၢ်လၢကစၢ်ယွၤ, ယဘၣ်လူၤဧါ တဘျီဃီန့ၣ် ကစၢ်ယွၤတဲလူၤ နကမၤန့ၢ်တၢ်ခဲလၢာ်လီၤ. ပမ့ၢ်တဲန့ၣ်လူၤဝဲဒီး မၤန့ၢ်က့ၤတၢ်ခဲလၢာ်လီၤ. တၢ်ကီတၢ်ခဲဒ်အိၣ်, ပှၤတနီၤလုၢ်တကဲဘၣ် ပှၤလီၤဘှါဒၣ်လဲာ်န့ၣ် အဝဲဒၣ်လဲၤဝဲဒၣ်ဒီးအပှၤလၢအဂံၢ်ဆူၣ်ဘါဆူၣ်လၢအအိၣ်ဒီးတနီၤနီၤဒီး မၤန့ၢ်က့ၤဝဲဒၣ်ခဲလၢာ်ခဲဆ့ဒီး မၤန့ၢ်က့ၤဝဲဒၣ်တၢ်ဖိတၢ်လံၤန့ၣ် တဟါမၢ်နီတခါဘၣ်န့ၣ် လံာ်စီဆှံအုၣ်အသးလီၤ. အဃိသတးဒီး အဝဲအံၤပာ်ဖျါထီၣ်ဝဲဒၣ်လၢ သံကွၢ်တၢ်လၢကစၢ်ယွၤ, ဒီးကစၢ်ယွၤစံးဆၢအီၤ. အဃိသတးဒီး မုၢ်မဆါတနံၤအံၤစ့ၢ်ကီး တၢ်ခံးမ့ၢ်အိၣ်ဝးတရံးပှၤဘၣ်ဆၣ်သနာ်က့ ပမ့ၢ်သံကွၢ်တၢ်လၢကစၢ်ယွၤန့ၣ် ယွၤန့ၣ်အိၣ်ဒီးတၢ်စံးဆၢလၢပဂီၢ် ထီဘိတဘိယူၢ်ဃီန့ၣ်လီၤ. သၢဘီတဘီဒုဒီး မ့ၢ်ဝဲဒၣ် စီၤစီလူးအဂ့ၢ်န့ၣ်လီၤ. လံာ်မၤတၢ် ပာ်ဖျါန့ၢ်ပှၤလၢမ့ၢ်ကဖးဖျါထီၣ်လံ လံာ်မၤတၢ်အပူၤန့ၣ် ပကထံၣ်ဘၣ်လၢစီၤစီလူးန့ၣ် အဝဲဒၣ်လၢဒၤမးစ့းအကျဲ, လၢဒၤမးစ့းအကျဲန့ၣ် အဝဲဒၣ်လၢတၢ်မၤအၢမၤနးပှၤခရံာ်ဖိန့ၣ်လဲၤဝဲဒၣ်လီၤ. ဒီးပသ့ၣ်ညါလီၤ လီၤဃံၤဒီး ကစၢ်ယွၤအကလုၢ်သီၣ်ထီၣ်လၢမူခိၣ်, စီၤစီလူးဧၢ, စီၤစီလူးဧၢ, ဘၣ်မနုၤနမၤအၢယၤလဲၣ်. အဝဲတဲဒၣ် နမ့ၢ်မတၤလဲၣ်. ယမ့ၢ်ခရံာ်လၢနမၤအၢအီၤလီၤ. ဖဲန့ၣ်န့ၣ် ပထံၣ်ဘၣ်လၢ အဝဲဒၣ် တၢ်ကတိၤလီၤဝဲဒၣ်လၢအဖီခိၣ်တဲဒၣ် နထွဲဘၣ်နီၢ်ခိၣ်စုအံၤကီမးလီၤ. ဒီးဖဲန့ၣ်န့ၣ် လံာ်စီဆှံပာ်ဖျါန့ၢ်ပှၤလၢ အဝဲဒၣ် ထိၣ်လီၤပှီၤအသး, ဒီးတဲဝဲဒၣ် ကစၢ်ဧၢ, ယဘၣ်မၤဒ်လဲၣ်. သံကွၢ်တၢ်လၢကစၢ်ယွၤ, ကစၢ်ဧၢ ယဘၣ်မၤဒ်လဲၣ်. ဖဲန့ၣ်န့ၣ် ကစၢ်တဲဘၣ်အီၤ, နကဘၣ်မၤဒ်လဲၣ်ဒ်လဲၣ်န့ၣ် တၢ်ကစံးဘၣ်တဲဘၣ်နၤလီၤ. ဒီးဖဲန့ၣ်န့ၣ် ကစၢ်ယွၤကတဲာ်ကတီၤတၢ်လၢအဂီၢ်, ဒီးအဝဲကဲထီၣ်ဝဲဒၣ် ယွၤအပှၤဃုထၢအသပၢၤလၢ စိာ်ဝဲဒၣ်တၢ်သးခုကစီၣ်ဆူ ကလုာ်ဂၤကျါလၢအလီၢ်လီၢ်လးလးန့ၣ်လီၤ. အဃိသတးလၢအဝဲအတၢ်ကွၢ်ဆၢၣ်မဲာ်အပူၤန့ၣ်တဲဒၣ်, ကစၢ်ဧၢ ယဘၣ်မၤဒ်လဲၣ်. မုၢ်မဆါတနံၤအံၤစ့ၢ်ကီး လၢပစုကတၢၢ်ခီၣ်ကတၢၢ်န့ၣ် အးလီၤအသးလၢကစၢ်ယွၤအစုပူၤ, ကစၢ်ဧၢ ယဘၣ်မၤဒ်လဲၣ်. လံာ်စီဆှံကညးပူၤ တၢ်ထုကဖၣ်အဖုၣ်ကတၢၢ်ဒုဒီး မ့ၢ်စီၤပ့းတရူးအတၢ်ထုကဖၣ်လီၤ. ဖဲအဝဲဒၣ်လီၤဘျၢသီန့ၣ် ကိးထီၣ်ဝဲဒၣ် ကစၢ်ဧၢ အုၣ်က့ၤခီၣ်က့ၤယၤတက့ၢ်, Lord save me. ဘါထုကဖၣ်ထီထီကသ့ဧါ, လၢန့ၣ်လီၤဘျၢလၢထံန့ၣ်, အဃိသတးဘါထုကဖၣ်လၢဖုၣ်ဖုၣ်လီၤ. ပတၢ်ထုကဖၣ်ဖုၣ်ဖုၣ်နာ်က့ ကစၢ်ယွၤကနာ်လီၤ. ဒ်န့ၣ်အသိး ကစၢ်ဧၢ ယဘၣ်မၤဒ်လဲၣ်နာ်က့ ကစၢ်န့ၣ် နဲၣ်ကျဲဒီး စီၤစီလူးကဲထီၣ်စီၤပီလူး, ကဲထီၣ်မး ပှၤလၢအစိာ်တၢ်သးခုကစီၣ်လၢ ပဘၣ်တဲအဂ့ၢ်လၢမုၢ်မဆါတနံၤအံၤ ထီဘိတဘိယူၢ်ဃီန့ၣ်လီၤ. အဃိသတးဒီး တနံၤညါအံၤစ့ၢ်ကီး မ့ၢ်ကစၢ်ယွၤအကလုၢ်ကထါ လၢလံာ်စီဆှံကိးညါပူၤဒီး ပှၤလၢအသံကွၢ်တၢ်လၢယွၤဒုဒီး အိၣ်အါမးလီၤ. ဘၣ်ဆၣ်သနာ်က့န့ၣ် တနံၤညါအံၤပမၤလိလၢစီၤယိၤၡူအဂ့ၢ် ဒီးပဒိၣ်ပပှၢ်တဖၣ်, ဒ်န့ၣ်အသိးပမၤလိဝဲဒၣ် စီၤဒၤဝံးအဂ့ၢ်, ဒီးမ့ၢ်ကစီၤစီလူးလၢကစၢ်ယ့ၣ်ၡူးခရံာ်ဒုးကဲထီၣ်လၢစီၤပီလူး, အဝဲသ့ၣ်တဖၣ်န့ၣ် ပမ့ၢ်ကွၢ်လံာ်စီဆှံသၢဆၢပမၤလိန့ၣ် တၢ်သံကွၢ်လၢယွၤဒီး တၢ်တသံကွၢ်လၢယွၤန့ၣ် ပကထံၣ်ဘၣ်လီၤ. တနံၤစ့ၢ်ကီးလၢနံၣ်သီလါသီ ပကဘၣ်လဲၤတၢ်လီၤ. တဘျီဘျီန့ၣ် ပကတုၤလၢကျဲခၢၣ်သး ပကတဲလၢ လမ်းဆုံလမ်းခွ ဘၣ်ဆၣ်သနာ်က့န့ၣ် ပဘၣ်လဲၤဖဲလဲၣ်တဘိလဲၣ်, ပဘၣ်ဃုထၢဖဲလဲၣ်တဘိလဲၣ်, တနီၤသူၣ်စၢ်သးဘီၣ်စ့ၢ်ကီး ဘၣ်ဃုထၢတၢ်မၤဒ်လဲၣ်, ဘၣ်ဃုထၢသးသမူတံၤသကိးဒ်လဲၣ်, ပတဲလၢ ask God first, သံကွၢ်အဆိတၢ်လၢကစၢ်ယွၤ. ဝံယံးရမံယၤအဆၢဒိၣ် 6 အဆၢဖိ 16 တဲဝဲဒၣ်, ယွၤစံးဒ်အံၤ, ဆၢထၢၣ်လၢကျဲပူၤဒီးကွၢ်တၢ်, ဒီးသံကွၢ်တၢ်လၢကျဲအလီၢ်လံၤတဖၣ်အဂ့ၢ်, ကျဲအဂ့ၤန့ၣ်မ့ၢ်အိၣ်ဖဲလဲၣ်န့ၣ်တက့ၢ်, ဒီးပိာ်ကျဲန့ၣ်တက့ၢ်, ဒီးသုကထံၣ်န့ၢ်တၢ်အိၣ်ဘှံးလၢသုသးအဂီၢ်လီၤ. ဖဲန့ၣ် လၢပယီၤကျိာ် dictionary တဘ့ၣ်ပာ်ဖျါဝဲဒၣ်တၢ် လမ်းဆုံလမ်းခွ၌ရှိသော ဘုရားသခင် တဲဝဲဒၣ်, လမ်းဆုံလမ်းခွ၌ရှိသော ဘုရားသခင်. အခီပညီန့ၣ် တဘျီဘျီပတုၤလၢ လမ်းဆုံလမ်းခွ ကျဲခၢၣ်သးလံ, ဒီးပကဘၣ်လဲၤဖဲလဲၣ်န့ၣ် ကျဲလၢနဟဲအပူၤန့ၣ် ဆၢထၢၣ်ဒီးသံကွၢ်လၢကျဲလီၢ်လံၤတဖၣ်အဂ့ၢ်, ဒီးတကးဒံးဘၣ် လၢနတုၤလၢ လမ်းဆုံလမ်းခွ ကျဲခၢၣ်သးန့ၣ် ကျဲအဂ့ၤအိၣ်ဖဲလဲၣ်ဖဲလဲၣ် ပိာ်အီၤ, ဒီးတဲဝဲဒၣ် သုကထံၣ်န့ၢ်တၢ်အိၣ်ဘှံးလၢသုသးအဂီၢ်လီၤ. တနံၤညါအံၤစ့ၢ်ကီး မ့ၢ်ပတုၤလၢကျဲဖဲလဲၣ်လံလဲၣ်, ပဃ့ၢ်တၢ်တုၤဖဲလဲၣ်လံလဲၣ်. ဒ်သိးမ့ၢ်ကပတဲ လါ January 3 နွံတနွံန့ၣ် မ့ၢ်ဝဲဒၣ်သးအသီၣ်လီၤစၢ်အနွံ, စိတ်ဓာတ်အကျဆုံးနေ့ န့ၣ်လီၤ. အဃိသတးဒီး ပဝဲဒ်ဒီး အ context လၢမ့ၢ်က British သိပ္ပံပညာရှင် ဒွးတၢ်ဒ် တမ့ၢ်ကဂၢ်လီၤအသးဒီးပတၢ်အိၣ်သးဘၣ်. ဘၣ်ဆၣ်သနာ်က့ ပဝဲတနံၤအံၤစ့ၢ်ကီး ပဒုးဆူၣ်ထီၣ်ပဂံၢ်ပဘါလၢပကလဲၤတၢ်ဆူညါ, တဘျီဘျီပကတုၤလၢကျဲခၢၣ်သး လမ်းဆုံလမ်းခွ ဘၣ်ဆၣ် ကစၢ်ယွၤအိၣ်ဖဲန့ၣ်လီၤ. သံကွၢ်အီၤ ကစၢ်ဧၢ, ယဘၣ်ပိာ်ကျဲဖဲလဲၣ်, ယဘၣ်ပိာ်ကျဲဖဲလဲၣ်. အဝဲဒၣ်ကဒုးနဲၣ်ပှၤကျဲ ဒ်ဝံယံးရမံယၤတဲအသိး, ဒီးမ့ၢ်ဒုးနဲၣ်ပှၤကျဲန့ၣ်ပိာ်အီၤ, ဒီးပကထံၣ်န့ၢ်တၢ်အိၣ်ဘှံးလၢသုသးအဂီၢ်လီၤ. ပဝဲလၢစူၢ်က့ၤနာ်က့ၤတၢ်ကိးဒံကိးဂၤဒဲးကစၢ်ခရံာ်န့ၣ် ပကျဲတကတၢၢ်နီတဘျီဘၣ်. အဂ့ၢ်ဒ်လဲၣ် ကစၢ်ယ့ၣ်ၡူးခရံာ်တဲဝဲဒၣ်, ယမ့ၢ်ကျဲတၢ်မ့ၢ်တၢ်တီဒီးတၢ်မူလီၤ. မ်ယွၤဆိၣ်ဂ့ၤအကလုၢ်ကထါဒီးဆိၣ်ဂ့ၤပဝဲကိးဒံကိးဂၤဒဲးတက့ၢ်. တၢ်ဘျုး.